Hello, hello, hello. ဂ့ၤလီၤမ့ၢ်ဧါ. အိၣ်ဆူၣ်သးဖှံ, မၤမုာ်အီၣ်ဝံၤ, ကၢပှ့ၤကၢကလံၤ, နဒုၣ်နဒါ, ကိးဂၤဒဲး, တနံၤညါန့ၣ် ယအဲၣ်ဒိးဟ့ၣ်ဒုးကနၣ် သုလၢယဒီပုၢ်ဝဲၢ်မုၣ်တဂၤတၢ်တဲတစဲးဖိ, ဘၣ်ဃးလၢ အံတူၢ်ထးတၢ်ဂ့ၢ် ဘၣ်ဃးလၢ ပသရၣ်ဒိၣ်ဖိလွဲ အတၢ်ဟူးတၢ်ဂဲၤမၤကတခါန့ၣ်, ဒီး ယထံၣ်ဒ်ပှၤတဲဒ် နကနၣ်အဂၤတဘၣ်လၢၤဘၣ်. နာ်က့ပှၤပျၢ်လီၤထဲယကလုၢ်တဂၤလီၤ. အဃိသတးန့ၣ်ဒီး တမ့ၢ်လၢယတစံးနၤဘၣ်အဃိဒီး ယပျၢ်လီၤကဒါက့ၤတမ့ၢ်ဘၣ်. တၢ်ခဲလၢာ်န့ၣ်မ့ၢ်တၢ်ဂ့ၤလီၤ. အဃိသတးန့ၣ်ဒီး တမ့ၢ်လၢပတဲလိာ်ဃိလိာ်သး တၢ်ဆၢကတီၢ်ခဲအံၤန့ၣ်ဒီး တၢ်လၢဃဲၤန့ၣ် အကအံၣ်အီၤနဘၣ်ဂီၤလၢာ်တကီကီလၢာ်ဒီးအဝဲအံၣ်န့ၣ်, တၢ်လၢ ထး ဘူး ဒ်လွါန့ၣ် နကကျ့အီၤန့ၣ် နကကျ့လၢလၢာ်တန့ၢ်ဘၣ်. ထးနဘၣ်က့ၤကျ့ကဒါလၢထးဒီး, အဃိသတးဒီးတၢ်မၤသးခဲလၢာ်လၢတၢ်ဂ့ၤအဂီၢ်လီၤ. နာ်က့ဒီးယဒီပုၢ်ဝဲၢ်မုၣ်တဂၤန့ၣ် တဲဝဲပှၤတဲလီၤတၢ်ဒီဒူၣ်, ဟ့ၣ်လီၤတံၤသုးက့ယဲၢ်တဂၤအကလုၢ်လီၤ. နာ်က့ဒီးတဲဝဲလၢသးဝဲနၤ သးမၤထါသ့ဒီဒူၣ်, မၤထါမ့ၢ်သ့ယသးခုယဲၢ်ဒီး ယလူၤကွၢ် YouTube ပူၤလဲၤလူၤဝဲ, ယလူၤကွၢ် ယဆဲးကွၢ် YouTube ယလူၤကနၣ်ကွၢ်, ဒီးအဝဲမ့ၢ်ပှၤတဂၤလၢ ဟ့ၣ်ဂံၢ်ဘါကစၢ်ယွၤကလုၢ်ကထါဒီးယဲယသးခုလီၤ. ပှၤလၢသ့ၣ်ညါကစၢ်ယွၤတဂၤန့ၣ် သ့ၣ်ညါတၢ်ခဲလၢာ်လီၤ. ဒီးသးန့ၣ်ကဘၣ်ကဆှီန့ၢ်ပှၤဂၤခဲလၢာ်. ဒီးပဝဲဒၣ်ဒီး ပတလၢတပှဲၤဘၣ်, တၢ်လၢယၤယတဲလီၤသးယတလၢတပှဲၤဘၣ်. နာ်က့ဒီး တၢ်လၢယတချုးလၢပျဲလီၤဒီး ပှၤတဂၤအတၢ်တဲဒံးဘၣ်န့ၣ် ယအဲၣ်ဒိးယတဲပူၤကွံာ် ယတဲတဘျီလံ, ဘၣ်ဃးတၢ်ဂ့ၢ်ဝဲန့ၣ်, ပတထံၣ်ကမၣ်သရၣ်ဒိၣ်ဖိလွဲဘၣ်, တၢ်မၤသးတခါခါန့ၣ်ဒီး မ့ၢ်လိၣ်လၢမိၢ်လၢ လိၣ်လၢပှၤမိၢ်ပှၤပၢ် မ့တမ့ၢ်လိၣ်လၢပဝဲ ပကဲသရၣ်သမါန့ၣ်ဒီး ပယီၤတၢ်ကတိၤဝဲကိးယ့သး ပကဘၣ်ဆိကမိၣ်လီၤက့ၤပသး. အဃိတၢ်မၤတခါန့ၣ် ခီဖျိလၢတလီၤတံၢ်လီၤဆဲးဘၣ်အဃိ တၢ်ဟဲကဲထီၣ်သးကါအံၤလီၤ. အဃိသတးဒီး ပှၤသးပှၢ်တဲမိၢ်တပျိာ်ဒီးနံၤဒီးအ့ မိၢ်လီၤတံၢ်တဲတၢ်တသ့ဘၣ် ပထီဘိပတဲလီၤ. နာ်က့ဒီး တၢ်လၢပမိၢ်ပပၢ်န့ၣ် ပှၤတနီၤကွဲး comment ပဒီပုၢ်ဝဲၢ်မုၣ်တဲတၢ်န့ၣ် ယလူၤကွၢ် comment ပှၤကွဲး comment အိၣ်ကလုာ်ကလုာ်လီၤ. တနီၤကျါဒ်ဒီးဘၣ်ယူးယီၣ်မိၢ်ပၢ်, တနီၤကျါဒ်တလိၣ်စူၢ်မိၢ်ပၢ်ကလုာ်ဘၣ်, ဖျါသးဒီးထိၣ်ယူၤသ့န့ၣ် ဆီသ့ဖျါန့ၣ်ဒီးဖျါ ဆီသ့ဝဲန့ၣ်ဝဲ, မ့ၢ်န့ၣ်ဒီးထိၣ်သ့ယူၤလီၤယူၤ, မ့ၢ်န့ၣ်ဒီးကလဲၤဝဲကန့ၣ်, နာ်က့ဒီး အဃိသတးန့ၣ်ဒီး ပှၤသးပှၢ်တဲဒၣ် ပှၤမှံလၢပျၢၤထိၣ်လွံၢ်ဧိၤ, ပှၤပှၢ်လၢပျၢၤထိၣ်လွံၢ်ဧိၤ, လူၤဆွံၣ်ပိာ်ဖိဒ်လူၤရိ, လူၤဆွံၣ်မီၤဖိသၣ်လူၤရိ, ပမ့ၢ်ကွၢ်လိထိၣ်လွံၢ်ဧိၤ, တၢ်မုာ်လီၤထူမုာ်လီၤစိၤ, တၢ်လၢတၢ် ထိၣ်လွံၢ်ဒီး Holy Spirit ပှၤလၢအမၤတၢ်တဂၤန့ၣ်ဒီး မ့ၢ်အိၣ်ဒီးတၢ်ဒိသူၣ်ဒိသးန့ၣ် တၢ်တဟဲကဲထီၣ်သးကါအံၤဘၣ်. တၢ်မၤတခါခါန့ၣ် တၢ်ပှၤတဟဲ ပှၤသးပှၢ်တဲပှၤကညီန့ၣ် တလိၣ်လၢဃဲဘၣ်, တဖးလၢကလံၤဘၣ်, လိၣ်လၢထူဖးလၢယွၤ, လီၤလုၢ်ထံလၢမိၢ်ခီၣ်ဒ့ တၢ်ဒိၣ်မိၢ်မၤမိၢ်မ့ၢ်ဂ့ၤ, လီၤလုၢ်ထံလၢပၢ်ခီၣ်ဒ့ တၢ်ဒိၣ်ပၢ်မၤပၢ်မ့ၢ်ဂ့ၤ. အဃိသတးန့ၣ်ဒီး ပှၤသးပှၢ်တဲ ပမိၢ်မ့ၢ်ဃိၣ်ပၢ်မ့ၢ်ယွၤ, မ့ၢ်ဘါမိၢ်ဘါ, မ့ၢ်ဘါဃိၣ်ဘါမိၢ်လၢညါ, မ့ၢ်ဘါဝၣ်ဒီးဘၣ်ဘါပၢ်လၢညါ. ပှၤဘိးဒၣ်ဖိတဂၤန့ၣ် ကလဲၤထီၣ်ကၠီထီၣ်ဖၠၣ်န့ၣ် ဘါလီၤအမိၢ်အပၢ် ကဒိးထီၣ်အမိၢ်ပၢ်ဝံၤမးလဲၤ. အဃိသတးန့ၣ်ဒီး အိၣ်လၢလုၢ်လၢထါခဲလၢာ်, ပမိၢ်မ့ၢ်ဃိၣ်ပၢ်မ့ၢ်ယွၤ, မ့ၢ်ဘါမိၢ်, မ့ၢ်ဘါဃိၣ်န့ၣ်ဘါမိၢ်လၢညါ, မ့ၢ်ဘါဝၣ်န့ၣ်ဘၣ်ဘါပၢ်လၢညါ. ဒီးလံာ်စီဆှံတဲဖိသၣ်သ့ၣ်စူၢ်သုမိၢ်သုပၢ်, ဒီးလံာ်တၢ်မၤလိာ်ဘီဆှံတဲပှၤလၢတစူၢ်မိၢ်ပၢ်ဒ်လဲၣ်, အိၣ်ခဲလၢာ်လီၤ. နာ်က့ဒီး လံာ်စီဆှံန့ၣ် တၢ်ကတိၤအိၣ်ဝဲလဲၤလဲၤက့ၤက့ၤ ခဲလၢာ်ခဲဆ့လီၤ. အဃိသတးန့ၣ်ဒီး တနံၤညါအံၤန့ၣ် တၢ်လၢယအဲၣ်ဒိးတဲန့ၣ် တမ့ၢ်ယတဲလၢ သရၣ်ဒိၣ်ဖိလွဲတဂ့ၤဘၣ်န့ၣ် ယတတဲဘၣ်. အဃိသတးန့ၣ်ဒီး တၢ်လၢပှၤကညီန့ၣ် တၢ်လၢပျံၤမုၢ်န့ၣ် အကးဘျီန့ၣ် အခီၣ်ထံးအိၣ်လီၤ. အခီၣ်ထံးအိၣ်အဃိန့ၣ် အကးအသၣ်လီၤ. အခီၣ်ထံးမ့ၢ်တအိၣ်န့ၣ် အကးဝဲတသ့သၣ်ဝဲတသ့ဘၣ်. ပဟ့ၣ်တၢ်ဒိလၢသူၣ်ဂ့ၤသးကျိၤ, ဖဲနမၤရံကဒၢထီၣ်န့ၣ်ဒီး မူခိၣ်ကလူးပှၤလဲၤတဲအီၤန့ၣ် နဒၢထီၣ်လံန့ၣ် အတူၢ်လိာ်ဝဲဧါ. ခီဖျိပှၤတဲအီၤလၢနဒၢထီၣ်န့ၣ် ဟဲခီဖျိတၢ်မနုၤ, Holy Spirit သးစီဆှံအဃိဒီး နဖိနဘၣ်ယုၢ်မံၤကန့ၣ်ဒီးတူၢ်လိာ်ဝဲ. ပလဲၤကလၢစီၤ လၢစီၤသးအိၣ်န့ၣ် စီၤယိၤသးတူၢ်လိာ်ဧါ. ယတတိၢ်ဒီးပှၤပိာ်မုၣ်ပိာ်မုၣ်တဂၤအံၤဒၢန့ၣ်, ဒီးပှၤတဲပၠးလီၤမးဒီးတူၢ်လိာ်ဝဲဒီးကဲထီၣ်ဝဲဒၣ် သ့လီၤ. အဃိတၢ် နဘၣ်လူၤက့ၤတၢ်လၢအခီၣ်ထံး, တၢ်မၤတခါခါန့ၣ် နဘၣ်ခီဖျိတၢ်ခီၣ်ထံးလီၤတံၢ်လီၤဆဲး. မ့ၢ်တခီဖျိတၢ်ခီၣ်ထံးအဃိန့ၣ် အဝဲဟဲကဲထီၣ်က့ၤတၢ်ကၠီၣ်ခံလီၤန့ၣ်ဒီး ကဲထီၣ်လၢတၢ်လီၤနံၤလီၤအ့ ကဲထီၣ်က့ၤတၢ်ပယၢ်ဖးဒ့. အဃိသတးန့ၣ်ဒီး ပှၤသးပှၢ်တဲနအီၣ်လူၤန့ၣ် နဘၣ်ဃဲၤလၢလူၤမုၢ်, နအီၣ်ဒံနဘၣ်ဃဲၤဒံမုၢ်, နအီၣ်ဒံသးနဘၣ်လူၤကွၢ်ဒံခီၣ်ထံးလီၤ. အဃိသတးန့ၣ်ဒီး ခီ ခီဖျိလၢ မၤတၢ်တဘျီတခီၣ်န့ၣ် တဃိထံတၢ် ကွၢ်ထံတၢ်အဃိန့ၣ် တၢ်ဟဲကဲထီၣ်သးတဘျီန့ၣ်ဒီး ဖျါက့ၤလၢပှၤဂၤတၢ်ကမၣ် တဖျါက့ၤလၢ အတၢ်ကမၣ်ဘၣ်. အဃိသတးန့ၣ် တနီၤနီၤန့ၣ်ဒီး ထံၣ်ဝဲလၢ ယကတူၢ်လိာ်လၢခရံာ်အဂီၢ် အပူၤကွံာ်ယတဲလၢခရံာ် တနီၤနီၤန့ၣ် တၢ်ဒဲးဘးတၢ်ကစၢ်န့ၣ် တဆိကမိၣ်ဒီးတၢ်ဒဲးဘးကစၢ် ဆိကမိၣ်လၢသးမၤလၢယွၤအဂီၢ်. နကွၢ်တၢ်ဘျၣ်အိၣ်လၢထူၣ်စုညါအလိၤ သၢဂၤန့ၣ် ပာ်ဃုာ်ဒီးခရံာ်, ပာ်ဃုာ်ဒီးခရံာ်န့ၣ်ဒီး အဝဲတဂၤတဲလဲၣ်, နမ့မ့ၢ်ယွၤဖိခွါဒီးစံၣ်လီၤမး, ဟဲက့ၤအုၣ်က့ၤခီၣ်က့ၤပှၤမး, ပကပိာ်နခံက့ၤဒီး, နာ်က့လၢအဝဲတဂၤတဲလဲၣ် တကဘၣ်ကတိၤတၢ်ဒ်န့ၣ်တဂ့ၤ. ပဝဲပအိၣ်လၢထူၣ်လိၤအံၤတမ့ၢ်လၢ ခရံာ်တဂၤကဘၣ်အဃိဘၣ်, မ့ၢ်ပအိၣ်လၢထူၣ်လိၤန့ၣ် လၢပတၢ်မၤဒၣ်ဝဲအဃိ ပဘၣ်စဲၤလီၤသးလၢတၢ်ဝဲအံၤလိၤ, ပတၢ်ဒဲးဘးဒီးပကစၢ် ပတၢ်မၤဒီးပကစၢ်လီၤ. အဝဲတူၢ်တၢ်န့ၣ် တမ့ၢ်လၢ အတၢ်ဒဲးဘးအဃိ အကစၢ်ဒၣ်ဝဲအဃိဘၣ်, ခီဖျိလၢပဂီၢ်, လၢပှၤအါဂၤကထူၣ်ဖျဲးအဂီၢ်. အဃိသတးန့ၣ်ဒီး ပတဘၣ်ဃုဆိပှၤဂၤတၢ်ကမၣ်ဘၣ်. တၢ်ခါပတူၢ်တၢ်ခါမ့ၢ်ပတၢ်ကမၣ်မ့ၢ် လၢယွၤအဂီၢ်, ပတူၢ်တၢ်ခါလၢယွၤအဂီၢ် မ့ၢ်ပကစၢ်အဂီၢ် ပဘၣ်ဆိကမိၣ်. မ့တမ့ၢ်လၢယွၤအဂီၢ်ဒီး ပတဲလၢယွၤအဂီၢ်ဒီး ပကဒိးန့ၢ်က့ၤတၢ်ဘျုးတၢ်ဖှိၣ်ခဲကဒ်လဲၣ်န့ၣ် ပဘၣ်သ့ၣ်ညါ. တၢ်လုၢ်တၢ်ပှ့ၤန့ၣ်တအိၣ်ဒီးပှၤ, တၢ်စံၣ်ညီၣ်တဲာ်တအိၣ်လၢပစုပူၤဘၣ်. အဃိန့ၣ် ပဘၣ်ကွၢ်က့ၤ လံာ်စီဆှံန့ၣ်ကတိၤတၢ်အိၣ်ဒီးလဲၤက့ၤလီၤ. အဃိဒၣ်အိၣ်ဒီးလဲၤက့ၤလီၤ. ယအဲၣ်ဒိးတဲယဒီပုၢ်ဝဲၢ်မုၣ်တဂၤတဲဒၣ် အဃိသတးန့ၣ်ဒီး ပှၤလၢအသ့ၣ်ညါကစၢ်ယွၤအကလုၢ်ကထါန့ၣ်ဒီး ပဝဲပသးခု. ဘၣ်မနုၤလဲၣ် ပှၤလၢအသ့ၣ်ညါယွၤတဂၤန့ၣ် အိၣ်ဒီးတၢ်အဲၣ်တၢ်ကွံ, အိၣ်ဒီးတၢ်ဒိသူၣ်ဒိသး, အိၣ်ဒီးတၢ်လီၤတံၢ်လီၤဆဲး. ပှၤတဂၤလၢ သ့ၣ်ညါယွၤလၢအထးခိၣ်န့ၣ် မၤတၢ်ဖဲအကစၢ်ခိၣ်တူၢ်လိာ်လီၤ. ပှၤလၢအမၤတၢ်လၢ သ့ၣ်ညါယွၤလၢအထးခိၣ်န့ၣ် မၤလီၤတၢ်လၢအတၢ်ဘၣ်အသးလီၤ. လၢပှၤကစံးထီၣ်ပတြၢၤအဂီၢ်လီၤ. တလိၣ်ဘၣ်လၢ ပှၤယွၤကစံးထီၣ်ပတြၢၤဘၣ်. တၢ်လၢကစၢ်ယွၤတဂၤန့ၣ် လၢအတ့လီၤနၤတ့လီၤယၤပာ်လီၤတ့ၢ် နသးသမူယသးသမူတဂၤန့ၣ် ပှၤစံးထီၣ်ပတြၢၤဒၣ်လဲာ်တအဲၣ်ဝဲဘၣ်. ပှၤကိးလၢရၤဘံတအဲၣ်ဝဲဘၣ်. ပဝဲဟီန့ၣ်ဒီး ပမ့ၢ်တကဲထီၣ်ရၤဘံန့ၣ် ပမ့ၢ်ပှၤကိးပှၤလၢရၤဘံလီၤ. အဃိသတးန့ၣ် ယကဲထီၣ်ပှၤကညီတဂၤအံၤ ယဟဲလိၣ်ထီၣ်ဖးထီၣ်အီၤန့ၣ်ဒီး ပလိၣ်ထီၣ်လၢပမိၢ်လၢပပၢ်လီၤ. ကစၢ်ယွၤဟ့ၣ်သါပှၤပမိၢ်ပပၢ်, ပမိၢ်ပပၢ်ဂၤသ့မ့ၢ်ဂ့ၤ တသ့မ့ၢ်ဂ့ၤန့ၣ်ဒီး အတၢ်သ့ၣ်ညါအိၣ်မ့ၢ်ဂ့ၤ တအိၣ်မ့ၢ်ဂ့ၤန့ၣ်ဒီး အပျုၤမ့ၢ်ဂ့ၤ အဆါမ့ၢ်ဂ့ၤန့ၣ် ပကဲထီၣ်ဘၣ် ခီဖျိလၢပပၢ်တဂၤ မ့တမ့ၢ်လၢမိၢ်တဂၤအဃိန့ၣ်ဒီး ပကဲထီၣ်ဘၣ်ဖိလီၤ. ပကဲထီၣ်ဘၣ်ဖိအဃိန့ၣ်ဒီး ပတၢ်သ့တၢ်လၢ် တၢ်ဘူၣ်တၢ်လၢ်မ့ၢ်အိၣ်ဒီးပှၤထဲလဲၣ်ထဲလဲၣ်ဘၣ်ဆၣ်နာ်က့န့ၣ်ဒီး ပမိၢ်ဒီးပပၢ်ခံဂၤန့ၣ်န့ၣ် ပမၤနၢ်ကိၤတသ့ဘၣ်, ပခးပတၢ်နၢ်ကိၤတသ့ဘၣ်. ပှၤသးပှၢ်တဲဒၣ်လၢ ပတၢ်အိၣ်မူပူၤန့ၣ် ပမိၢ်အမဲာ်ထံမ့ၢ်လီၤကၠီၤလၢပဂီၢ်တတိာ်န့ၣ် ဒ်ပပီၢ်ပီၣ်လဲၣ် ပပီၢ်ခီပီၣ်လဲၣ်ဒီဘ့ၣ်လီၤ. အဃိသတးန့ၣ် ပမိၢ်တဂၤအမဲာ်ထံမ့ၢ်လီၤကၠီၤလၢပဃိန့ၣ် ဒ်ပပီၢ်ခီဃာ်ပီၣ်လဲၣ်ဒီဘ့ၣ်လီၤ. အဝဲန့ၣ် နမိၢ်တဂၤအမဲာ်ထံမ့ၢ်လီၤလၢနဃိတဘျီန့ၣ် နတၢ်အိၣ်မူတစိၤတခိၣ်ဃံန့ၣ် နမၤတၢ်နီၣ်အီၣ်ဘၣ်အီဘၣ်တန့ၢ်လၢၤဘၣ်. အဝဲန့ၣ်ဒီး အိၣ်လၢအနွံဒိ, လံာ်စီဆှံပူၤအိၣ်လၢနီၢ်ခိနီၢ်သးအိၣ်, တမ့ၢ်ထဲလၢအိၣ်ထဲခရံာ်ဖိလံာ်ဘၣ်, ဗုဒ္ဓလံာ်ပူၤအိၣ်ခဲလၢာ်လီၤ. တၢ်လၢတၢ်ယူးယီၣ်မိၢ်ပၢ်န့ၣ်မ့ၢ်တၢ်လၢအဂ့ၤကတၢၢ်လီၤ. တၢ်မၤတခါခါန့ၣ် နဃံးတၢ်ဘျဲၣ်နယူၢ်တၢ်ဘၣ်နုာ်, နဃံးမ့ၢ်တဘျဲၣ်နယူၢ်တနုာ်ဘၣ်. နဖိတဂၤ မ့ၢ်မူခိၣ်ဘီမုၢ်န့ၣ် ပှၤကိးဂၤဒဲးန့ၣ် ပတအဲၣ်ဒိးအိၣ်မူလၢဟီၣ်ခိၣ်တဘ့ၣ်အဖီခိၣ်နီတဂၤဘၣ်, ဟီၣ်ခိၣ်တဘ့ၣ်တၢ်အ့ၣ်လိာ်ဆိးက့တၢ်တစိၤတလီၢ်ခဲလၢာ်လီၤ. အဆၢကတီၢ်ဘၣ်န့ၣ် ပဘၣ်ပာ်တ့ၢ်ဘၣ် ပဘၣ်က့ၤလီၤ. ပဘၣ်က့ၤအဃိန့ၣ်ဒီး တၢ်လၢပမၤခါအံၤန့ၣ်ဒီး ပတဲကီးလဲၣ်ကူၣ်လံန့ၣ်ဒီး တၢ်ဆၢကတီၢ်ခဲအံၤန့ၣ် ယၤတဂၤယတၢ်ကွၢ်, ယၤတဂၤယတၢ်ကွၢ်, မ်ပှၤအါဂၤကွၢ်ဒီးကထံၣ်ဒ်လဲၣ်ဃီသ့ၣ်ညါဘၣ်. ယမ့ၢ်ယၤတဂၤယတၢ်ကွၢ်န့ၣ် တၢ်မၤသးခဲအံၤန့ၣ် ဘၣ်မနုၤလဲၣ် ဟီၣ်ခိၣ်ဒိၣ်စိ တၢ်ဆၢကတီၢ်ခဲအံၤန့ၣ် ဟီၣ်ခိၣ်ဒိၣ်စိ, တၢ်ဖံးတၢ်ညၣ်ဒိၣ်စိ, တၢ်ကူၣ်ဘၣ်ကူၣ်သ့ဒိၣ်စိ, မ့ၢ်ဘၣ်ဃးလၢ သူၣ်လၢသးန့ၣ်ဒီး ဒိၣ်စိဝဲတန့ၢ်ဘၣ်. တၢ်အၢတၢ်သီမ့ၢ်အီၤဒ်နီၣ်အိၣ်မံၤအိၣ်လီၤ. အဃိသတးန့ၣ်ဒီး ပှၤလၢကမၤလီၤမၢ်တၢ်အၢတၢ်သီန့ၣ်ဒီး မတၤလဲၣ် အိၣ်လၢအနါပှၤလီၤ. ပမၤလီၤမၢ်ကသ့အဂၤန့ၣ် ပဘၣ်ဒိးသန့ၤသးလၢမတၤလဲၣ်. အဃိသတးန့ၣ်ဒီး ကစၢ်ခရံာ်ဘၣ်သဂၢၢ်ဒီးပှၤထူးပှၤတီၤလၢအသ့အဘၣ်န့ၣ် သုကွၢ်လဲၣ် အတၢ်သုကွၢ်ဘီမုၢ်, ဘီမုၢ်န့ၣ်အိၣ်ဒၣ်သုသးကံၢ်ပူၤလီၤ. ဘီမုၢ်အိၣ်ဒၣ်သုသးကံၢ်ပူၤလီၤ. သုမ့ၢ်အိၣ်ဒီး သုမ့ၢ်လီၢ်ကီဘီမုၢ်န့ၣ် သူၣ်ထီၣ်လၢသုသးကံၢ်ပူၤ, တၢ်အဲၣ်တၢ်ကွံ တၢ်ဒိသူၣ်ဒိသး, တၢ်သူၣ်က့သးကညီၤတၢ်, တၢ်ပျၢ်လိာ်သးတၢ်ကမၣ်, တၢ်ဝံကၠီယၢကၠီလိာ်သး တၢ်ဝံတၢ်ယိး, တၢ်လဲၤလၢညါလိာ်သးလၢတၢ်အဲၣ်တၢ်ကွံန့ၣ် ပှၤမၤကဲဂၤဂၤလံဧါ ခဲအံၤ ပှၤမၤကဲဂၤဂၤလံဧါ. ကွၢ်ထံ, တၢ်လၢတၢ်ဘူၣ်တၢ်ဘါန့ၣ် ထီဘိယတဲလံ တၢ်စူၢ်တၢ်နာ်န့ၣ် အကဘၣ်ကတိၤတၢ်လၢနဂီၢ်ဟီ နကတိၤတၢ်လၢအဂီၢ်ဘျီ နဟဲကဲထီၣ်သးကါအံၤ ယပာ်လၢညါ ယမိၢ်သံလၢသူခိၣ်, ယမၢအစူၢ်က့ၤနာ်က့ၤတၢ် မၢအဘျၢထံ, တဲသးမ့ၢ်ဘျၢက့ၤထံန့ၣ်, သးတက့ၤထံၣ်လိာ်သးလၢနမိၢ်လၢၤဘၣ် သးဘျၢထံတမုာ်ဘၣ်. ဘျီယဒွးလၢယပာ်ဧၢ, တၢ်မ့ၢ်တဲလၢပပာ်တၢ်စူၢ်တၢ်နာ်တဘၣ်ဘၣ်ဒီး ကွၢ်ပှၤဘၣ်စံၣ်ဘၣ်ဃ့ၢ်ဘၣ်ပုၢ်ဘၣ်စိာ်ပှၤတၢ်နံၣ်ပှဲၤန့ၣ်လါပှဲၤလံ တုၤလၢပအိၣ်ဒီးဟံၣ်ဒီးဃီလံဘျီ, မ့တမ့ၢ်လၢပၢ်တဂၤ ပကဲထီၣ်ပှၤကညီတသ့ဘၣ်, မ့တမ့ၢ်လၢမိၢ်တဂၤဒီး ပမူတသ့ဘၣ်. ဒီးပမၤသ့ဧါ အိၣ်ဒီးပဟးထံၣ်သရၣ်သမါ ပလဲၤ ပဘူၣ်ထီၣ်ဘါယွၤဒီး ပသ့ၣ်နီၣ်လၢတၢ်ထုကဖၣ်, ဒီးပဘါထုကဖၣ်လၢကစၢ်ယွၤ ကစၢ်ယွၤဧၢ မုၢ်တနံၤန့ၣ် မ့ၢ်ကိးထီၣ်ပှၤလၢနအိၣ်အလီၢ်ဒီး ပဘၣ်သးလၢပပၢ်တဂၤက့ၤအိၣ်ဒီးပှၤက့ၤ, ဒီးပတီၣ်ထီၣ်တၢ်ထုကဖၣ်လၢအဂီၢ်, ပဘါထုကဖၣ်ခူသူၣ်လၢအဂီၢ်လီၤ. အိၣ် 2 နံၣ် 3 နံၣ်မး တဲထီၣ်က့ၤပှၤလၢ ပှၤ ယအဲၣ်ဒိးဘျၢထံ ယအိၣ်ကၢယအိၣ်တမုာ်လၢၤဘၣ်, ယအဲၣ်ဒိးစူၢ်က့ၤနာ်က့ၤတၢ်လီၤ. ဒီးအကစၢ်အိးထီၣ်ကိးဘျီဒီး ပဒိးစူၢ်ဒိးဘျၢက့ၤအီၤ တၢ်မၤသးတခါခါန့ၣ်ဒီး တလိၣ်ဆိလၢနကတိၤဆိတၢ်လၢအဂီၢ်ဘၣ်. နဘၣ်ကတိၤဆိတၢ်လၢအဂီၢ်တဂ့ၤ တၢ်ဘူၣ်တၢ်ဘါ နကတိၤဆိတၢ်လၢအဂီၢ်န့ၣ် ကဲထီၣ်ဘၢ တၢ်မၤတခါခါန့ၣ် ပျံၤမုၢ်တမုၢ်နကယူအီၤန့ၣ် နဘၣ်လူၤလီၤထံး ဒ်သိးပှၤသးပှၢ်လ့ပျၢၤတဲဒၣ် ပမၤဒၣ်ထါကမဲာ်ဒီး လံၤခွါမံမံ ဂ့ၢ်ခါပကဲလၢအထံး ပတဲတၢ်လၢခံလ့ပျၢၤန့ၣ် အဃိသတးန့ၣ်ဒီး ပဘၣ်ကွၢ်ထံက့ၤ တမ့ၢ်လၢပထံၣ်ကမၣ် ပသရၣ်ဒိၣ်တဂၤန့ၣ် အတၢ်မၤဘၣ် အတၢ်ဘၣ်လီၤ အကမၣ်တအိၣ်ဘၣ်. နာ်က့ဒီး ကမ့ၢ်ဝဲတၢ်မၤလိလၢပဂီၢ်က့ၤ လၢအဝဲအဂီၢ်က့ၤ ဒီးပှၤအါဂၤအဂီၢ်က့ၤ အဝဲတၢ်မၤသးခဲလၢာ်န့ၣ် တမ့ၢ်တၢ်အကမၣ်ဘၣ်. တၢ်မ့ၢ်တကဲထီၣ်သးဒ်န့ၣ်န့ၣ် တၢ်ဂ့ၤထီၣ်လီၤတအိၣ်ဘၣ်. ဒီးပတဒိးန့ၢ်တၢ်ကံၢ်တၢ်စီဘၣ်. တၢ်ဟဲကဲထီၣ်သးဒ်န့ၣ် မ့ၢ်ဒၣ်တၢ်တခါလၢတၢ်မၤန့ၢ်ပှၤ ပကန့ၢ်က့ၤတၢ်ကံၢ်အစီ ပကဘၣ်ပာ်သူၣ်ပာ်သးတကီကန့ၣ် ပတဘၣ်ဃူလိာ်န့ၢ်ပတၢ်ကမၣ်လၢ ကီၢ်ဒိၣ်လါဆ့ဂၤကါအံၤ ကါအံၤ ပာ်လီၤသးလၢသ့ဒိလုၢ်ဒိထါသ့ကါန့ၣ်တမ့ၢ်ဘၣ်. တၢ်လၢထါန့ၣ်ဒီး နမ့ၢ်သ့ဒီးနဟ့ၣ်ပှၤဒီးပအဲၣ်မး တၢ်လၢထါန့ၣ်အခီမ့ၢ်အိၣ်လီၤ. အိၣ်ဒီးအခီအိၣ်ယံာ်တၢ်ထါတယုၢ်န့ၣ် အခီနွံမျိုးနွံမျိုး. အဃိသတးန့ၣ် တၢ်လၢဝဲပအဲၣ်ဒိးတဲန့ၣ် တၢ်ဆၢကတီၢ်ခဲအံၤန့ၣ် ပလီၢ်ကီတမံၤဟီန့ၣ်ဒီး ယၤတဂၤယတၢ်ကွၢ်န့ၣ် ဒ်သိးယတဲမုၢ်ကီၢ်န့ၣ် ယကွၢ်ဒီးထံရဲၣ်ရဲၣ်ဘျီဘျီန့ၣ် တၢ်စံၣ်တဲၤတဲလီၤယလူၤကနၣ်ကလီၤ. ဒီးတၢ်ဖးလံာ်စီဆှံနာ်က့ဒီးယဖးကလီၤ. ဒီးတၢ်ဟးနာ်လၢသီဘူၣ်ခီသီခါဟီသရၣ်ယနာ်က့ၤ. တၢ်ဘူၣ်တၢ်ဘါတဖုဖုအံၤန့ၣ်ဒီး ပအိၣ်မူလၢဟီၣ်ခိၣ်ချၢခဲအံၤန့ၣ် ပအိၣ်မူလၢတၢ်နာ်, တမ့ၢ်လၢတၢ်ထံၣ်ဘၣ်, ပလဲၤတၢ်လၢတၢ်နာ်လီၤ. ဒီးကနာ်က့ၤတဂၤတဂၤတၢ်ပီးတၢ်တဲတဂၤလၢအလီၢ်သနၢၣ်န့ၣ် မ့ၢ်တၢ်ဘၣ်လီၤ လၢတဂၤခိၣ်ကျၢၢ်နာ်က့ဒီး ထံလၢအထီၣ်ပၢၢ်ကိးဘိဒဲးလၢကစၢၢ်ကလိန့ၣ် က့ၤလီၤလၢပီၣ်လဲၣ်ဒီး မ့ၢ်ဒၣ်ပီၣ်လဲၣ်ထံဒီး ပဝဲန့ၣ်ဒီး ပှၤကညီန့ၣ် ပသးပှၢ်တိၢ်ဝဲလၢပတလိၣ်လၢဃဲဘၣ် တဖးလၢကလံၤဘၣ်, ပလိၣ်လၢထူဖးလၢယွၤ, ပလိၣ်လၢထူဖးလၢယွၤအဃိသတးန့ၣ်ဒီး ပမဲာ်တဝါကိးသးတဝါယိာ်နီတဂၤဘၣ်. တဘျီဘျီဒီးတၢ်ကမၣ်န့ၣ် ဒုးထီၣ်န့ၢ်ပှၤတၢ်ဘၣ်, တၢ်ခါတၢ်လီၤပှီၢ်န့ၣ် ဒုးထီၣ်ဒုးက့ၤပှၤတၢ်ဂ့ၤထီၣ်အဂီၢ်လီၤ. တမ့ၢ်လၢတၢ်ထူထူဆါဆါလီၤဆံးလီၤဒ့ဘၣ်. နာ်က့တဘျီတခီၣ်လၢပတၢ်ပီးတၢ်တဲအဖီခိၣ်ဒီး ကမ့ၢ်တၢ်လၢအလီၤဆံးလီၤလုၢ်ကအိၣ်, နာ်က့လီၤဆံးလီၤလုၢ်မ့ၢ်အိၣ်ဘၣ်ဆၣ်နာ်က့ဒီး သုတကဲထီၣ်လၢတၢ်လီၤဆံးအါထီၣ် လီၤလုၢ်အါထီၣ် လီၤဃံၤအါထီၣ်ဒီးတဂ့ၤ. တၢ်လၢယအဲၣ်ဒိးတဲဟီန့ၣ်ဒီး အဃိသတးန့ၣ် ပဝဲပကဲပှၤကညီန့ၣ်ဒီး ပက့ၤကွၢ်က့ၤတၢ်ကိးပၤဒဲး ပအိၣ်ဖျဲၣ်ထီၣ်ဘၣ်လၢပမိၢ် မိၢ်ဂ့ၤပၢ်ဝါ, ပမိၢ်ပၢ်မ့တမ့ၢ်နာ်က့လၢပှၤသ့ပှၤသိပှၤလၢပှၤပှဲၤနာ်က့ဒီး လၢပကဲထီၣ်ဘၣ်ဒ် ခီဖျိပကဲထီၣ်ပှၤကညီန့ၣ် ခီဖျိလၢပမိၢ်အိၣ်ဒံး အဃိသတးန့ၣ်ဒီး ပပၢ်အိၣ်ဒံးအဃိန့ၣ်ဒီး ပကဲထီၣ်ဘၣ်ပှၤကညီ အဃိသတး ပသးပှၢ်တဲတၢ်လိာ်ကွဲဖိသၣ်လိာ်ကွဲသးပှၢ်လိာ်ကွဲဆီဒံၣ်ကျဲ, ဝၤဘီၣ်န့ၣ် အပှၤအိၣ်ခွဲအိၣ်ထဲအဘီၣ်န့ၣ် သရီလ့ၤသရီလၢာ်, အဃိသတးန့ၣ်ဒီး ပကဘၣ်အိၣ်ဒီးအဘီၣ် ကဘၣ်အိၣ်ဒီးပှၢ် ပကဘၣ်အိၣ်ဒီးတၢ်စူၢ်က့ၤနာ်ကျဲလိာ်သး, တၢ်မၤတခါခါန့ၣ် ပကဘၣ်ခီဖျိလိာ်ပသး ဒ်န့ၣ်အသိးတဘျီတဲ ပှၤအိၣ်ဝဲတဂၤ မုၢ်တနံၤန့ၣ် ပိာ်ဃဲတဂၤန့ၣ်ဒီး စီၤပၤတဲဒၣ်သးလိၣ်ဘၣ်လၢ သးလိၣ်ဘၣ်ချီၣ်ကံၣ်တဘ့ၣ်လၢပှၤထ့န့ၢ်သးလၢမဲာ်, ဒီးပှၤလီၢ်ကဝီၤဖိမုၣ်ဒီး အဝဲအၢၣ်လီၤလၢပှၤလၢမ့ၢ်အဲၣ်သးဖိမုၣ်န့ၣ် ကဘၣ်ထ့န့ၢ်သးချီၣ်လၢချီၣ်ကံၣ်လၢမဲာ်ဒီး ပှၤလဲၤညါန့ၣ် တလီၤဆီဒီးကွဲလဲၤလၢအဒၢးခိၣ် ကွဲက့ၤစူၤလၢအဒၢးခိၣ်, ပှၤထ့န့ၢ်အီၤတဘၣ်နီတဂၤဘၣ်. လၢခံဒီးပိာ်ဃဲအဝဲက့ၤဃ့တၢ်ဟ့ၣ်ကူၣ်လၢအဖု, အမိၢ်တအိၣ်လၢအအိၣ်လၢအဖု, တဲဖုပိာ်ဃဲန့ၣ် စီၤပၤမၢလိာ်သးလၢသးကဘၣ်လဲၤထ့ချီၣ်ကံၣ်လၢမဲာ်န့ၣ်န့ၣ် နဲနသးပှၢ်န့ၢ်န့ၣ်ထံၣ်ဘူးဒံး ပှၤထ့ဘျီဘျီဧါ, ပှၤဒါချီၣ်ကံၣ်မဲာ်ပှၤထ့ဝဲဒ်လဲၣ် သးအဲၣ်ဒိးသ့ၣ်ညါဖုတဲပျးသးက့ၤ, ဘျီန့ၣ်ဒီး အဖုတဲအီၤ အဝဲန့ၣ်န့ၣ်ဒီး စီၤပၤသ့ၣ်ညါဃာ်ဝဲလံ ပှၤသ့ၣ်တဖၣ်အံၤမ့ၢ်တၢ်လဲၤခီဖျိဒီး ပှၤသူၣ်က့သးပှၢ်အိၣ်ဧါ မိၢ်ပၢ်ဖံဖုအိၣ်ဧါတအိၣ်ဧါန့ၣ် အဲၣ်ဒိးမၤကွၢ်လီၤ. ပှၤတဂၤလၢမ့ၢ်စူၢ်မိၢ်ပၢ်မ့ၢ်စူၢ်မုၢ်ဖံဖု ဒိကနၣ်မိၢ်ပၢ်ဖံဖုကလုၢ်န့ၣ်ဒီး ပှၤဝဲန့ၣ်ဒီး သးကဒုးကဲလၢသးမၤလီၤန့ၣ်ဒီး အဖုတဲအဝဲန့ၣ်လီၤ တၢ်ဝဲန့ၣ် နက့ နလဲၤဟီန့ၣ် နသူကွၢ်န့ၣ် နဒါချီၣ်ကံၢ်လၢအပူၤကွံာ် ပှၤထံၣ်နၤချီၣ်ကံၢ်လၢမဲာ် ချီၣ်ကံၢ်လၢမဲာ်န့ၣ် နဒါဘၣ်လၢညၣ်ပှ့ၤဘ့ၣ်လဲၣ်. ဒီးအဖျးမဲာ်ဝဲဧါ မ့ၢ်အပိာ်ကၠူဝဲဧါ အထိၣ်ခံခးဝဲဧါ အကပီၤဒၢဝဲ အကပီၤဒၢဝဲဧါ အဒွဲၣ်သးဝဲဧါ လဲၤသူကွၢ်ကန့ၣ် ချီၣ်ကံၢ်န့ၣ် အအိၣ်အမျိုးမျိုးမး နဒါဘၣ်ပှ့ၤဘ့ၣ်လံလဲၣ်. ဒီးနဒါဘၣ်မ့ၢ်တဘ့ၣ်ဒီးတဘ့ၣ်န့ၣ် အထံၣ်နၤဒ်လဲၣ်. အပီၤဒၢအဒွဲၣ်သးပီၤဒၢဝဲဧါ အကပီၤကၠူဝဲဧါ အထိၣ်ခံခးဝဲဧါ ဘျီန့ၣ်ဒီး ဖဲန့ၣ်လီၤ ပိာ်ဃဲန့ၣ်လဲၤန့ၣ် လဲၤဘျီ လဲၤတုၤလၢကစၢ်စီၤပၤအိၣ်ဘျီန့ၣ် ဘါလီၤဒၣ် တၢ်ဒိၣ်ကစၢ်စီၤပၤမိၢ်နိၣ်ကဲအိၣ်ခိးတက့ၢ်. မ့ၢ်တၢ်ဒိၣ်ကစၢ်စီၤပၤဧၢ နကိးယၤနကလိၣ်ဘၣ်တၢ်တမံၤမံၤဧါ. ခဲယလိၣ်ဘၣ်သပှၢ်တၢၢ် ယလိၣ်ဘၣ်ပှၤထံၣ်ယၤချီၣ်ကံၢ်လၢမဲာ်တဘ့ၣ်ဒီး မ့ၢ်အဝဲသူကွၢ်မ့ၢ်ကစၢ်စီၤပၤ ယအဲၣ်ဒိးသူကွၢ်ကဒါက့ၤနၤတခါ ချီၣ်ကံၢ်လၢအပူၤကွံာ်န့ၣ် ပှၤထံၣ်နၤလၢမဲာ်န့ၣ် နဒါညၣ်လံပှ့ၤဘ့ၣ်လံလဲၣ်. ဒီးတဘ့ၣ်ဒီးတဘ့ၣ်လၢ အထံၣ်န့ၢ်နၤန့ၣ် မ့ၢ်အကပီၤဒၢ အကပီၤကၠူဝဲဧါ အဒွဲၣ်သးပီၤဒၢဝဲဧါ မ့ၢ်အထိၣ်ခံခးဝဲဧါ ဒီးအဆီၣ်သံဝဲအမဲာ်ဧါန့ၣ် သးအဲၣ်ဒိးသ့ၣ်ညါမး ချီၣ်ကံၢ်န့ၣ်အိၣ်ကလုာ်ကလုာ်မး သးကထံၣ်လၢအဘၣ်နသးတကလုာ်မး လၢနဒါဘၣ်လၢအပူၤကွံာ်ပူၤကွံာ်န့ၣ်မ့ၢ် တဘ့ၣ်ဒီးတဘ့ၣ်န့ၣ် နမံအီၤမုာ်ဖဲလဲၣ်တဘ့ၣ်လဲၣ် လၢအဒွဲၣ်သးပီၤဒၢဝဲဧါ ပီၤကၠူဝဲဧါ ထိၣ်ခံခးဝဲဧါ ဘျီစီၤပၤကနၣ်ဝဲဒၣ် တဒါဘၣ်ချီၣ်ကံၢ်မဲာ်နီတဘ့ၣ်ဒီး ကတဲဝဲယၤဘၣ် ဘျီန့ၣ်တဲဒၣ် မ့ၢ်တၢ်ခ့တၢ်ပှၤဧၢ နနဲနတၢ်သူကွၢ်သးတခါန့ၣ် နတမ့ၢ်နတၢ်သ့ၣ်ညါဝဲအံၤ တမ့ၢ်ဟဲလၢနနီၢ်ကစၢ်ဘၣ်. မ့ၢ်န ဟံးန့ၢ်တၢ်ကူၣ်သ့လၢပှၤအိၣ်တဂၤဂၤဧါ. လီၤတဲမ့ၢ်ကစၢ်စီၤပၤ တၢ်တခါလၢ ယဖုန့ၣ်မ့ၢ်ပှၤလၢအသ့တၢ်ထံတၢ်ကးအဃိန့ၣ်ဒီး ဒ်သိးသးထံကဘၣ်အဂီၢ်န့ၣ် သးက့ၤသူကွၢ်လၢသးဖုလီၤ. သးဖု ခီဖျိလၢသးမိၢ်တအိၣ်ပၢ်တအိၣ်လၢၤ သးဒိၣ်ထီၣ်လၢသးဖုကတီၢ်အဃိန့ၣ်ဒီး တၢ်တခါခါန့ၣ်ဒီး သးကဘၣ်ဟဲက့ၤခီဖျိလၢသးဖု သးဖုန့ၣ် သးသူကွၢ်လၢသးဖု သးဖုတဲသးလၢ လဲၤသူကွၢ်နၤကန့ၣ် နဒါဘၣ်ပှ့ၤဘ့ၣ်ပှ့ၤဘ့ၣ်ဒီးအီၤ ဖဲန့ၣ်ဒီးကစၢ်စီၤပၤတဲအီၤဒ်လဲၣ်, တၢ်ဘျုးလီၤ တၢ်ခ့တၢ်ပှၤဧၢ, နမ့ၢ်ဖိသၣ်တဂၤလၢနတခီပတာ် နမိၢ်ပၢ်ဖံဖုအတၢ်သ့တၢ်ဘၣ်အတၢ်သ့ၣ်ညါနၢ်ပၢၢ်ဘၣ်အဃိဒီး နမ့ၢ်ပှၤတဂၤလၢအအိၣ်ဒီးတၢ်သးဆးအဃိဒီး နကြၢးဒီး ယဖိမုၣ်လီၤ. တၢ်လၢချီၣ်ကံၢ်န့ၣ် ပှၤထံၣ်အီၤလၢမဲာ်န့ၣ်တအိၣ်နီတဂၤဘၣ်. ဒီးဖဲန့ၣ်ဒီး စီၤပၤတူၢ်လိာ်အီၤဒီးကဲထီၣ်ဘၣ်စီၤပၤအမါဒီးကဲထီၣ်ဘၣ် အိၣ်ဘၣ်လၢစီၤပၤအနီၢ်ပူၤ ဒီးလၢထီၣ်ပှဲၤထီၣ်ဝဲလီၤ. ဒီးဒ်န့ၣ်အသိး ပဝဲပှၤကညီတဂၤစ့ၢ်ကီး ပအိၣ်ဒီးပမိၢ်အိၣ်ဒီးပပၢ်, တၢ်လၢပကမၤတခါန့ၣ် ပကဘၣ်ဒိသူၣ်ဒိသးတၢ်ဒီးမိၢ်ဒီးပၢ်ဝံၤ, ဒီးပဘၣ်ခီဖျိက့ၤဒီးပသရၣ်သမါ တၢ်တခါခါပကမၤန့ၣ် ကဘၣ်က့ၤခီဖျိလၢပမိၢ်ပၢ်တၢ်ဝံၤ, ဒီးပဝဲမိၢ်ပၢ်ကဲပသရၣ်သမါန့ၣ် ပကမၤတၢ်တခါခါဒီး ပကဘၣ်ခီဖျိစ့ၢ်ကီးလၢပမိၢ်ပၢ်, ပတမ့ၢ်ပဒၢအီၤဒွဲၣ်အီၤပလုၢ်အီၣ်လုၢ်အီဘၣ်, ပတလံၣ်အီၤဒံးဖံ တလံၣ်အီၤဒံးထံတသီအီၤဒံးဖဲဘၣ်အဃိသတးန့ၣ်ဒီး ခီဖျိလၢမိၢ်ပၢ်ဘၣ်လဲၤခီဖျိ, နာ်က့မ့ၢ် တၢ်လၢထူကျဲလၢယွၤကျဲန့ၣ်ဒီး ပဆၢမုၢ်လၢ်လၢပဖိမုၣ်ဖိခွါစ့ၢ်ကီး မုၢ်တနံၤဟီၣ်ခိၣ်တဘ့ၣ်တစိၤတလီၢ်ကိးဂၤဒဲးလီၤ. ပမ့ၢ်မံလၢလီၢ်ခူခိၣ်ဒီး ပအဲၣ်ဒိးစ့ၢ်ကီးပဖိမုၣ်ဖိခွါမံလၢလီၢ်ခူခိၣ်လီၤ. ပတအဲၣ်ဒိးပဖိမုၣ်ဖိခွါမံလီၤလၢ သုးမုၢ်ကျီခိၣ်ဝးမုၢ်ကျီခိၣ်ဘၣ်. န့ၣ်ခါဒီးပှၤကိးဂၤဒဲး လၢအအိၣ်ဘၣ်ဒီးဖိဒီးလံၤဒီးအသ့ၣ်ညါဝဲကိးဂၤဒဲးလီၤ. ဖိမုၣ်ဖိခွါဒီးကဒုးမံလၢလၢၢ်ခိၣ်လ့ခိၣ် အကစၢ်မံလၢလီၢ်ခူခိၣ်ဒီး ယဆိကမိၣ်အတမၤနီတဂၤဘၣ်. အန့ၣ်ပကဘၣ်ပာ်သူၣ်ပာ်သးတကိးမး တၢ်လၢယအဲၣ်ဒိးတဲလၢဟါကတီၢ်နၣ်ရံၣ်ဝဲန့ၣ်. အဃိန့ၣ် ယဒီပုၢ်ဝဲၢ်မုၣ်တဲဝဲလၢ အဘၣ်လီၤ နာ်က့ယဲနာ်က့ယတဲအဘၣ်ယံၤလီၤ. ဒီး အတၢ်ပီးတၢ်တဲန့ၣ် တမ့ၢ်အလီၤဆံးလီၤလုၢ်လၢယတၢ်ပီးတၢ်တဲဖီခိၣ်အတၢ်ဘၣ်လီၤ. အဂ့ၤလီၤ. အဃိသတးန့ၣ် လၢလုၢ်လၢထါန့ၣ်ဒီး ယအဲၣ်ဒိးသ့ၣ်ညါအါထီၣ် ဘၣ်မနုၤလဲၣ်န့ၣ် ပကဘၣ်သိၣ်လိက့ၤပဖိမုၣ်ဖိခွါခါဆူညါ ပမိၢ်ပၢ်ဖံဖုလၢပဘၣ်တၢ်ဆီၣ်တံၢ်မၤနၢၤတၢ်မၤအၢမၤသီအဃိန့ၣ်ဒီး မၤနီၣ်မၤဃါက့ၤအဖိမုၣ်ဖိခွါလၢလုၢ်လၢထါလီၤ. အဃိသတးဒီး ပဝဲနၢ်ပၢၢ်စ့ၢ်ကီး ပမ့ၢ်သ့မ့ၢ်ဘၣ် ပဘၣ်ဟ့ၣ်ခီဟ့ၣ်နီၤက့ၤပဖိမုၣ်ဖိခွါ တၢ်လၢပှၤသးပှၢ်လၢပျၢၤအလံာ် တၢ်ကွဲးနီၣ်ကွဲးဃါတအိၣ်နာ်က့ တၢ်ကွဲးနီၣ်ကွဲးဃါန့ၣ်အိၣ်လၢခိၣ်နူာ်ပူၤလီၤ. ခိၣ်နူာ်ပူၤန့ၣ်ဒီး ပှၤမ့ၢ်အဲၣ်ဒိးမၤသံမၤဆါနာ်က့ အဲၣ်ဒိးဟံးနတၢ်န့ၣ်ဟံးတသ့ဘၣ်. မ့ၢ်အိၣ်လၢတၢ်ကွဲးနီၣ်ကွဲးဃါဒီး ပှၤဟုၣ်နတၢ်သ့ဒံး. အဃိန့ၣ် ဒ်သိးလီၤပှၤသးပှၢ် ပယီၤတၢ်ကတိၤဖျိ ပညာရှင်အိၣ်လူၤမခိၣ် တၢ်ကူၣ်ဘၣ်ကူၣ်သ့န့ၣ်မ့ၢ်ထူအသပၢၤလၢပှၤဟုၣ်ဝဲတသ့ဘၣ်. တၢ်ကူၣ်ဘၣ်ကူၣ်သ့န့ၣ် ပှၤဟုၣ်တသ့ဘၣ်. လုၢ်ဖိထါဖိန့ၣ် ပမိၢ်ပၢ်ဖံဖုန့ၣ် အတကွဲးနီၣ်ဃာ်ဝဲလၢ လံာ်လံာ်ပူၤလဲၢ်ပူၤဘၣ်. ခီဖျိလၢစိၤလၢညါန့ၣ် တၢ်သ့တၢ်ဘၣ်တအိၣ်ဘၣ်. ခဲဘျီန့ၣ် အဝဲကွဲးက့ၤဝဲဒၣ်လၢ ကွဲးဃာ်ဝဲလၢအခိၣ်နူာ်ပူၤလီၤ. အဃိပမ့ၢ်သ့ၣ်ညါန့ၣ် ပဘၣ်ရၤလီၤန့ၢ်က့ၤပဖိပလံၤဒ်သိး ကမၤနီၣ်မၤဃါက့ၤဝဲ, ဒီးတၢ်လၢလုၢ်ဖိထါဖိန့ၣ်ဒီး အဆၢကတီၢ်ဘၣ်န့ၣ်ဒီး ကွၢ်လၢထီၣ်ပှဲၤထီၣ်လီၤ တၢ်စံၣ်စိၤတဲစိၤတခါခါန့ၣ်နီၤ. အဃိသတးန့ၣ် ပဘၣ်ကွၢ်ထံက့ၤ, အဃိဒီးယအဲၣ်ဒိးတဲယဒီပုၢ်ဝဲၢ်ကန့ၣ်, တၢ်ခံထံၣ်တထံၣ်ယအဲၣ်ဒိးတဲ ယဒီပုၢ်ဝဲၢ်မုၣ်တဂၤ လၢအတဲဒီး သးဒိၣ်ဖိလွဲန့ၣ် အံတူၢ်ထၣ်န့ၣ် ယဆဲးသၢၣ်အိၣ်တဟီ, မ့ၢ်ဘျီဘျီန့ၣ်ဒီး ယဖိဒိၣ်အိၣ်ဖဲန့ၣ်တဂၤ, ယတနီၢ်ကၢ်ဘၣ် နာ်က့ဒီး ယမုၣ်တခွါလၢမဲာ်နဆိထၣ်တဲကယၤ, သရၣ်ဒိၣ်ဖိလွဲန့ၣ်မ့ၢ်ဒၣ်ပှၤပိာ်ဃဲလီၤ အမိၢ်တအိၣ်ပၢ်တအိၣ်ဘၣ်, နာ်က့ဒီးဒိၣ်ထီၣ်မ့ၢ်ပှၤတဂၤလၢ အဂုာ်ကျဲးစၢးဃုတၢ်ကူၣ်ဘၣ်ကူၣ်သ့ဒီး ဟ့ၣ်လီၤသးလၢထူကျဲလၢယွၤကျဲဒီး ကဲထီၣ်ဘၣ်သရၣ်ဒိၣ်မးထီဒီး ပဝဲပသးခုလီၤ. ပှၤလၢပှၤသ့ၣ်ညါယွၤတဂၤန့ၣ်ဒီး ကဘၣ်သ့ၣ်ညါ တၢ်မ့ၢ်တခဲလၢာ်နာ်က့ဒီး တသ့ဖဲအသ့, ပတဘၣ်အိၣ်ဒီးတၢ်မၤက့ၤထီၣ်လၢအထီဒုၣ်ထီဒါလိာ်သးဒီးပပှၤကလုာ် ဒီးပပှၤထံဖိကီၢ်ဖိဘၣ်. အဃိဒီးပမ့ၢ်က့ၤကွၢ် လံာ်စီဆှံအိၣ်တဘျုးတီၤလီၤ. ယတတဲလၢလံာ်စီဆှံအဆၢဘၣ်, ယတဲလီၤလၢအမိၢ်ပှၢ် လၢအကျိာ်ပူၤလီၤ. အပျဲၢ်အဘီၣ် ကစၢ်ခရံာ်ဟဲအပျဲၢ်အဘီၣ်လဲၤဟီထီၣ်တၢ်နါ ဟးက့ၤသူၣ်ခုသးခု အဝဲတဲတၢ်နါထံၣ်သးပျံၤသးကနီၤကစၢၢ်, အဝဲတဲဆၢအပျဲၢ်အဘီၣ်အံၤလဲၣ်, တဘၣ်သးခုလၢ တၢ်နါထံၣ်သုကပျံၤဒီးကနီၤကစၢၢ်တဂ့ၤ, သုဘၣ်သးခုလၢသုမ့ၢ်အိၣ်ကွဲးသးလၢမူခိၣ်. ဒ်န့ၣ်အသိး ပမ့ၢ်သ့ၣ်ညါတၢ်မ့ၢ်တၢ်တီကစၢ်ယွၤလီၤတံၢ်လီၤဆဲးန့ၣ်ဒီး တၢ်လၢပကမၤတခါန့ၣ်ဒီး ပတဘၣ်ဆိကမိၣ်ဆိလၢ ပကဒိးန့ၢ်တၢ်လၤတၢ်ကပီၤလၢပှၤဟီၣ်ခိၣ်ဖိစံးထီၣ်ပတြၢၤပှၤတဂ့ၤ. ပဘၣ်သးခုလၢ ပကဲဘၣ်ဒ်ကစၢ်ယွၤအဖိမုၣ်ဖိခွါသူဝဲသ့ဒ်လၢအလီၢ်ဒီး ပသုတဘၣ်တၢ်ဒုးဒွဲၣ်တဂ့ၤအဂီၢ်န့ၣ်ဒီး ပဘၣ်ပာ်သူၣ်ပာ်သးသကိး. အဝဲန့ၣ်မ့ၢ်တၢ်ရ့ဒိၣ်. အဃိသတးန့ၣ် လံာ်စီဆှံန့ၣ် ပမ့ၢ်တဲလၢတၢ်ကတိၤလၢလၢာ်န့ၣ် ပရူး ပတိၢ်ရူးအခဲတဆၢန့ၣ် နတိၢ်ရူးအခဲ တနွံတီၢ်န့ၣ် နတိၢ်ရူးန့ၣ်လီၤ. လၢနကမၤထွဲအဟီကီဟီ, နကမၤထွဲအကီ, အဃိသတးန့ၣ် နကမၤထွဲအကီအဃိသတးန့ၣ်ဒီး တၢ်တခါခါန့ၣ် ပဘၣ်ဃ့ၢ်မ့ၢ်ဘျဲး ပဘၣ်ယုၢ်မ့ၢ်နုာ် ပတဲအီၤန့ၣ်ကျီကဘီလီၤ. ကျီကဘီလီၤ ပကမၤထွဲအီၤန့ၣ်ကီကတုၤလီၤ. အဃိသတးဒီး ပသးပှၢ်တဲ ပဟီၣ်ညီန့ၣ် ပသးတကုာ်အီၤန့ၣ်ကီ, ပဟီၣ်န့ၣ်ညီ ပသးတကုာ်အီၤန့ၣ်ကီ. အဃိဒီး ပကဘၣ်ပာ်သူၣ်ပာ်သးသကိးဒီပုၢ်ဝဲၢ်. ယဒီပုၢ်ဝဲၢ်မုၣ်တဂၤန့ၣ် မ့ၢ်အိၣ်တၢ်လီၢ်ဖဲအတီၤလၢ အ YouTube မံၤလၢ မုၢ်မုၢ်နီၢ်. အဃိသတးန့ၣ် မ့ၢ်အဲၣ်ဒိး add friend ယၤန့ၣ် add friend ယၤသ့မးလၢ ယ Facebook လၢကီၢ်ဒိၣ်လါဆံန့ၣ်နီၤ. အဃိသတးန့ၣ်ဒီး နမ့ၢ်အဲၣ်ဒိး add friend ယၤ add friend ယၤ ယအဲၣ်ဒိးသ့ၣ်ညါလုၢ်ဖိထါဖိလၢနအိၣ်, ယအဲၣ်ဒိးမၤန့ၢ်လုၢ်ဖိထါဖိသ့ၣ်တဖၣ် ဘၣ်မနုၤလဲၣ် ဆၢကတီၢ်ခဲအံၤန့ၣ် အရ့ဒိၣ် ပပှၤကလုာ်လၢပျၢၤ မိၢ်ပၢ်ဖံဖုလၢပျၢၤန့ၣ် ကွဲးတ့ၢ်က့ၤဒၣ် စံၣ်စိၤတဲစိၤသ့ၣ်တဖၣ်လၢလုၢ်လၢထါလၢ တၢ်စံးတၢ်ကတိၤအဖီခိၣ်လီၤ. ပဘၣ်ဃုန့ၢ်က့ၤ ပဘၣ်ဃုသ့ၣ်ညါက့ၤ ဒ်သိးသုတအိၣ်လီၤတဲာ်လၢပှၤလီၢ်ခံတဂ့ၤ. ပကဘၣ်လူၤဃုက့ၤပထံၣ် ဒ်သိးပဖုဘီလၢပျၢၤ ပဖုသရိာ်မဲခိၣ်ကျၢၢ်ဖုဘီတဲကဲပှၤန့ၣ် ပဘၣ်အီၣ်လူၤမုၢ် ပဘၣ်ဃဲၤက့ၤလူၤမုၢ် ပအီၣ်ဒ် ပဘၣ်ဃဲၤက့ၤဒ်မုၢ် ပဘၣ်ဃးဘၣ်ထွဲလိာ်သး ပကဘၣ်တဲစၢၤလိာ်သး ဟ့ၣ်ဂံၢ်ဘါလိာ်သးယၤခီယၤခီ ဒီးနတဲယၤန့ၣ် တမ့ၢ်အကမၣ်ဘၣ်အဘၣ်လီၤ. ဒီးတၢ်လၢယအဲၣ်ဒိးတဲက့ၤနၤတခါလၢ ယအဲၣ်ဒိးသ့ၣ်ညါအါထီၣ်ထါ, ထါဒီးယမၤန့ၢ်စ့ၢ်ကီးတဖုတဝာ် နာ်က့တမ့ၢ်တၢ်လၢတၢ်ပှဲၤဘၣ်. ယနၢ်ဟူလၢန့ၣ်တဘီလၢန့ၣ်တဘီဒီး ယမၤန့ၢ်ပူၤတီၤတီၤ တနီၤနီၤဒီးတန့ၢ်ဘၣ် တနီၤနီၤဒီးန့ၢ်. အဃိဒီး နတဲနဒိၣ်ဘၣ်လၢမိၢ်ပၢ်ဖံဖုလုၢ်လၢ်ထူသနူဒီး နမ့ၢ်မၤန့ၢ်ထါန့ၣ် န add friend ယၤ, နမ့ၢ်ချုးမ့ၢ်ဒၣ် ယအဲၣ်ဒိးတဲသကိးတၢ်ဒီးနၤ, ယအဲၣ်ဒိးမၤလိအါထီၣ်န့ၢ်ထါလၢနအိၣ်, ယမ့ၢ်ဘၣ်ကွဲးနီၣ်ကွဲးဃါ ယကွဲးနီၣ်ကွဲးဃါ ဘၣ်မနုၤလဲၣ်, တၢ်ဆၢကတီၢ်ခဲအံၤန့ၣ် ပဘၣ်လူၤဂ့ၤ တၢ်လၢအထံလီၤနီၤ. တဂၤဒီးတဂၤန့ၣ် ပဘၣ်ဃုသ့ၣ်ညါလိာ်သး တမ့ၢ်လၢပဘၣ်အ့ၣ်လိာ်ပသး ဒီးတဲအါတဲဂီၢ်လိာ်သးဘၣ်, အဘၣ်လီၤ အကမၣ်တအိၣ်ဘၣ်. အဃိသတးန့ၣ်ဒီး တၢ်မၤသးသရၣ်ဒိၣ်ဖိလွဲန့ၣ် တမ့ၢ်တၢ်မၤလိလၢသရၣ်ဒိၣ်ဖိလွဲတဂၤအဂီၢ်ဘၣ်, တၢ်မၤလိလၢပပှၤဒီကလုာ်ညါအဂီၢ် ဒီးပှၤကိးဂၤဒဲးအဂီၢ်, လၢတၢ်မၤသးခဲလၢာ်ဒ်သိးပကသ့ၣ်ညါအါလိာ်သး, ဒီးပကသ့ၣ်ညါနၢ်ပၢၢ်လိာ်က့ၤပသးအဂီၢ်, ခါဆူညါပကဖီၣ်လိာ်စုပကကျၢၤအဂီၢ်လီၤ. တမ့ၢ်လၢတၢ်အ့ၣ်လိာ်သးလၢ media ခဲ တမ့ၢ်လၢတၢ်ထီဒုၣ်ထီဒါလၢဘၣ်လီၤပှီၢ်အဂီၢ်ဘၣ်. နာ်က့တၢ်အ့ၣ်လိာ်သးလၢတၢ်ပာ်ဖျါလိာ်သးလၢ media တၢ်တဲတဂၤတဂၤန့ၣ် တၢ်ဘၣ်ကိးဂၤဒဲး တဂၤလၢ်လီၤသန့ၣ် ဘၣ်ကိးဂၤဒဲးလီၤ. နာ်က့န့ၣ် မုၢ်တနံၤန့ၣ် ဒ်သိးပှၤသးပှၢ်တဲ ပနၢ်ဖးန့ၣ်ထံၣ်တလိာ်သးတဘျီဃီန့ၣ် ယီၢ်ထီၣ်ကိာ်ဘိ, ယီၢ်ထီၣ်ကိာ်ဘိလီၤဒီး တြၢ်ကွၢ်ခိၣ်သးခံအီၤ, ကိာ်ဘိထူၣ်မ့ၢ်န့ၢ်သီ အဂံၢ်မ့ၢ်န့ၢ်သီန့ၣ်ဒီး ပိာ်လိာ်ခံလီၤ တဘျုးလိာ်လၢသးဘၣ်. ဒ်န့ၣ်အသိး ပဝဲတၢ်မၤသးလၢပပှၤကလုာ်လၢ social media ခဲန့ၣ် တမ့ၢ်တၢ်ခါလၢ အ့ၣ်လိာ်သး တဲအါလိာ်သး နၤဂ့ၤယၤဂ့ၤ နၤတဂ့ၤလၢကလီၤဖးအဂီၢ်ဘၣ်. တၢ်မၤနံၤလိာ်တၢ်ကူၣ်သ့ တၢ်သ့ၣ်ညါ တၢ်သးဆး ဒီးခါဆူညါလၢပကဘၣ်ပိာ်လိာ်ခံယီၢ်လိာ်လီၤ ဒီးပဘၣ်ဟ့ၣ်ခီဟ့ၣ်နီၤလိာ်သး အဂီၢ်လီၤန့ၣ် အဝဲန့ၣ်မ့ၢ်တၢ်ဂ့ၤလီၤတခါ. နီၢ်လၢအသီတခါယအဲၣ်ဒိးတဲ လၢမုၢ်မဆါတနံၤန့ၣ် တၢ်မၤသးဒီးပပှၤကလုာ်န့ၣ် ပကဘၣ်မၤလိန့ၢ်သကိးတၢ်အါမံၤ, လၢနီၢ်ခိခိလၢနီၢ်သးသးနီၤ ပကဘၣ်မၤလိန့ၢ်တၢ်, ဒ်သိးပသုတ ခါဆူညါပပိာ်လိာ်ခံယီၢ်လိာ်လီၤကသ့အဂီၢ်, ဒီး နသူလၢ နသနၢၣ်နမၤဒ်လဲၣ်, ယသနၢၣ်နမၤဒ်လဲၣ်, ဒီးကလဲၤထီၣ်လဲၤထီအဂီၢ်, အဃိသတးန့ၣ်ဒီး အဝဲတဲဝဲလၢတၢ်ဂ့ၢ်ဝဲန့ၣ် မ့ၢ်လၢတၢ်ဘၣ်ခးဘၣ်ထွဲဒီးသးသးဒီပုၢ်ဝဲၢ်မုၣ်အဃိန့ၣ် သးမံတန့ၢ်ဘၣ် ဒီးသနာ်မ့ၢ် ဘၣ်နၤဂ့ၤဘၣ်ယၤဂ့ၤ ပမံတန့ၢ်ဘၣ်, တၢ်မ့ၢ်ဟဲကဲထီၣ်သးဒီးပှၤဒ်န့ၣ် ဘၣ်ဆၣ်နာ်က့ဒီး ပမ့ၢ်ကနၣ်အီၤလီၤတံၢ် ထံထံဆးဆးန့ၣ် တၢ်လီၤဆံးလီၤဒ့တအိၣ်မးလဲၣ်, ယဲယကနၣ်တၢ်လီၤဆံးလီၤဒ့တအိၣ်ဘၣ်, တၢ်အဘၣ်လီၤ တဂၤလၢလီၤသနၢၣ်အဘၣ်လီၤ အကမၣ်တအိၣ်ဘၣ်. နာ်က့ဒီး တၢ်မၤလိလၢပသရၣ်ဒိၣ်အဂီၢ် တၢ်မၤလိလၢပဂီၢ် ခါဆူညါအဂီၢ်, နာ်က့ထဲတမံၤလၢပှၤတနီၤနီၤဒီး မ့ၢ်အိၣ်မူဒ်လၢ ဒီပုၢ်ဒီဝဲၢ်တနီၤတဲယၤဒ် ပှၤတနီၤနီၤန့ၣ် ပှၤကဲထီၣ်ခရံာ်ဖိလံ, ဒိးစူၣ်ဒိးဘျၢသးဝံၤလံ, အဝဲအဲၣ်လဲၤတဲန့ၢ်ဝဲတၢ်သးခုကစီၣ် အဲၣ်ဒိးဒိးဘျၢဝဲ တနီၤမိၢ်ပၢ်ကဲပှၤခရံာ်ဖိလၢအဲၣ်ဒိးဒိးဘျၢဒံးဝဲဒ် မ်သုတကဲထီၣ်သးဒ်န့ၣ်တဂ့ၤ. မ့ၢ်ကဲထီၣ်သးဒ်န့ၣ် တၢ်ဟဲကဲထီၣ်ဒ်သိး တၢ်ခဲတဒ်သိးလၢညါလၢၤဘၣ်, တၢ်ဖုၣ်လီၤထီထီၣ်အိၣ်လီၤ. နလၢတၢ်သးခုကစီၣ်န့ၣ် ပမ့ၢ်မၤအီၤတဘျီတခီၣ်န့ၣ်ဒီး မ့မ့ၢ်လၢပှၤကဲထီၣ်လၢခရံာ်ဖိလံဒီး ပဘၣ်ဟ့ၣ်အါဂ့ၢ်ဘါအါထီၣ်လၢ အဂ့ၢ်အဘါကဆူၣ်ထီၣ်ခါဆူညါလၢတၢ်မၤ ဘီမုၢ်တၢ်ဖံးတၢ်မၤ, မ့မ့ၢ်လၢအအိၣ်ဒ်လၢတခီဘီမုၢ်အကျါကျါဒ်ဒီး အိၣ်လၢတခီဘီမုၢ်အကီၢ်ပူၤလီၤဒ်ဒီး ပဘၣ်ဟ့ၣ်ဂံၢ်ဘါတမျိုး, ပှၤလၢအိၣ်လၢ ပှၤအံၤတဃၣ်ဖိလံဒီး ပဘၣ်ဟ့ၣ်ဂံၢ်ဘါတမျိုး, ပမ့ၢ်သ့ၣ်ညါလၢပှၤဝဲအိၣ်လၢတၢ်လၢတၢ်ပှဲၤ အတြဲၤခိၣ်ထီလံဒီး ပကဘၣ်ဟ့ၣ်ဂံၢ်ဘါတမျိုး, တၢ်ပမၤတၢ်လံာ်တဘ့ၣ်လၢပစူၢ်အီၤနာ်အခဲန့ၣ် ဘၣ်ကိးလၢတၢ်သးခုကစီၣ်အလံာ်, ဒီးအကတၢၢ်တၢၢ်ပလဲၤမၤလၢတၢ်သးအုးကစီၣ်အလံာ်ဒ်တမ့ၢ်တၢ်ညီဘၣ်နီၤ. အဃိသတးန့ၣ်ဒီး တၢ်ဆၢကတီၢ်ခဲအံၤဒီး နပိာ်တၢ်ဒီးတၢ်ပိာ်နၤလီၤ. နဂုာ်ဃိဒီးတၢ်ဂုာ်နဃိလီၤ. နဂိာ်ပှၤခုဒီးပှၤဂိာ်နခုလီၤ. အဃိဒီးတၢ်ဆၢကတီၢ်ခဲအံၤန့ၣ် တဒ်သိးလၢညါလၢၤဘၣ်. တၢ်အိၣ်ဘၢတသ့လၢၤဘၣ်, တၢ်အိၣ်ဖျါထီၣ်လံ. တနီၤနီၤန့ၣ် ကွဲးဝဲလၢပှၤပာ်ဒိတၢ်ဂီၤန့ၣ် အကမၣ်, တကမၣ်ဘၣ်, တၢ်ဘၣ်မၤသးခဲလၢာ်လီၤ. နမ့ၢ်ဃုလၢပှၤတဂၤအဒိတၢ်ဂီၤအကမၣ်န့ၣ်ဒီး ပဝဲန့ၣ်ပတၢ်ကမၣ်ယံၤလီၤ. ပှၤဒိတၢ်ဂီၤန့ၣ်တကမၣ်က့ၤဘၣ်, တၢ်မၤသးခဲလၢာ်န့ၣ် ကဘၣ်အိၣ်ဖျါထီၣ်. တၢ်မၤသးခဲလၢာ်ကဘၣ်အိၣ်ဖျါထီၣ်. ပဘၣ်ထံၣ်လီၤက့ၤလၢပတၢ်အိၣ်မူတဂၤဒီးတဂၤလၢ ပတၢ်အိၣ်မူတၢ်လဲၤကျဲအံၤဟီ, ပတဘၣ်ဃိထံၣ် ပှၤလိၣ်လၢပှၤဒိတၢ်ဂီၤတဂၤ, လိၣ်လၢပှၤလဲၤလီၤတၢ်တဂၤ, အတလိၣ်နီတဂၤဘၣ်. တၢ်မၤသးခဲလၢာ်န့ၣ် တၢ်မ့ၢ်တၢ်တီကဘၣ်အိၣ်ဖျါဒီး တၢ်ကံၢ်တၢ်သီကဘၣ်လီၤလဲၤ, အဃိသတးန့ၣ် ကဘၣ်အိၣ်ဖျါလီၤ. ပကဘၣ်ထံၣ်လီၤက့ၤပတၢ်ဂံၢ်စၢ်ဘါစၢ်ဂၤကဲးဂၤကဲး ဘှီဘၣ်လိာ်က့ၤဂၤကဲးဂၤကဲးဒီး ပဘၣ်ပိာ်လိာ်ခံယီၢ်ဘၣ်ယီၢ်လိာ်လီၤ. ပမ့ၢ်ပှၤတကလုာ်ဃီတဖုဃီ ပတၢ်လီၤစၢၤလီၤသွၣ်တမံၤဃီ, ပတၢ်စံၣ်စိၤတဲစိၤတမံၤဃီ, ပကျိာ်ပကျးတမံၤဃီ, ပတၢ်ဆဲးတၢ်လၤတမံၤဃီ, ပတၢ်တူၢ်ဘၣ်ခီၣ်ဘၣ်တမံၤဃီ, အဃိ အဂ့ၤကတၢၢ်န့ၣ် ကဘၣ်ထိၣ်ဃူထိၣ်ဖိးလိာ်သး အကမၣ်တအိၣ်နီတဂၤဘၣ်. မ့ၢ်ဒၣ်တၢ်တခါလၢ ပကမၤဘၣ်လိာ်က့ၤကသးခါဆူညါလၢပကဘၣ်လဲၤသကိးဆူဖီတၢၣ်, ဒီးမုၢ်တနံၤဒီး ပအိၣ်မူလၢဟီၣ်ခိၣ်အံၤဒီး ပကက့ၤထံၣ်လိာ်သးလၢ တၢ်လၢပကြၢးထံၣ်လိာ်သးအလီၢ်န့ၣ် မ့ၢ်ဒၣ်ပဝဲနၢ်ပှၤပတၢ် မံမီၢ်ပျီသီန့ၣ်လီၤ. ဒီးလၢအကတၢၢ်တခါ ယသ့ၣ်နီၣ်ယတကိးတဂၤ, သရၣ်တဂၤလၢကံၢ်မဲတဲယၤ, တဲသးအိၣ်လၢညါဃီလၢ သုးခိၣ်, ပှၤတဲသးနကက့ၤလၢလရာ်, နအိၣ်လၢသုးခိၣ်နက့ၤလၢလရာ်, ဒီးဖဲန့ၣ်ဒီး သးဝဲသးအိၣ်လၢသုးခိၣ်ဒီး သးဆိ ပှၤခရံာ်ဖိဂၤဆိးက့တၢ်ကသံဒီး သးဆိသးလဲၤခီပတုာ်လၢသံ, တၢ်ကဲဝဲလၢညါပှၢ်လီၤဒီး အဆၢကတီၢ်ဘၣ်လၢကဘၣ်က့ၤလီၤန့ၣ်မး မ့ၢ်တဲလၢအတၢ်ကတိၤလၢဖုနီၤ, သးလဲၤခီပၢၢ်လၢအကတၢၢ်, အတၢ်သံသးလဲၤယီၢ်လီၤ သးလဲၤယီၢ်လီၤ သးဆိပှၤတဲက့ၤလၢမူခိၣ်သးခီကွၢ်ထံၣ် ဂဲၤတဘျီ ပှၤခိၣ်တၢ်ပူၤဒီး ဒီးပှၤတဲပှၤက့ၤလၢမူခိၣ်ဒီး သးကွၢ်က့ၤထီၣ်ဒီဂၤမနုၤလဲၣ်, သးကွၢ်ဒီး ပှၤခိၣ်လီၤလီၤ ပှၤလူၤဘၢဝဲလီၤ ပှၤတဂၤဘၣ်က့ၤဖဲလီၤ က့ၤထီၣ်ဘိခိၣ်က့ၤဖဲလီၤ တၢ်ပှၤလူၤဘၢလီၤ သးတထံၣ်လၢက့ၤတၢ်ပူၤ, အဃိသတးတဘျီတခီၣ်န့ၣ်ဒီး တဘျီတခီၣ်န့ၣ် ပထံၣ်လီၤ နမ့ၢ်သံန့ၣ်က့ၤလၢမူခိၣ်, နမ့ၢ်ကနၣ်ကစၢ်ယွၤက့ၤလၢမူခိၣ်, နမ့ၢ်တဲလီၤတုၤဖဲန့ၣ်န့ၣ် ပတနၢ်ပၢၢ်တၢ်ဒံးဘၣ်. နာ်က့န့ၣ်ဒီး နဘၣ်ဒုးနဲၣ်တၢ် ပှၤမူခိၣ်ဂၤအတၢ်စိတၢ်ကမီၤ, ပှၤမူခိၣ်ဂၤတၢ်စိတၢ်ကမီၤန့ၣ် အိၣ်လၢနပူၤလၢယပူၤလီၤ. မ်ထဲတမံၤလၢပကဘၣ် ဒ်သိးပတဲန့ၣ် ဃဲးတဘ့ၣ်ကအံၤအဂီၢ် ပဘၣ်ကျ့ဒီးလၢၢ်, တၢ်လၢဃဲးန့ၣ် ပှၤတ့ထီၣ်အခီၣ်ထံးလၢလၢၢ်, ဒီးပဘၣ်ကျ့က့ၤသးဒီးကစၢ်ယွၤ ပဘၣ်မၤအါထီၣ်န့ၢ် ပသးစီဆှံလၢပပူၤဒီး ဝံၤညံၣ် သးကလၤလၢထံၣ်တၢ် သးစီဆှံမ့ၢ်အိၣ်လၢပပူၤနီၢ်နီၢ်န့ၣ်ဒီး တလိၣ်လၢပဘၣ်ကတိၤတၢ်ဘၣ်. သးစီဆှံကတိၤတၢ်လၢပဂီၢ်ဒီး ဒုးနဲၣ်တၢ်လၢပဂီၢ်လီၤ. ဒ်သိးပအပူၤကွံာ်ယတဲလၢ ပဖုထူဝ့ၢ်လ့ပျၢၤန့ၣ် ခီဖျိလၢပှၤသ့ၣ်တဖၣ်န့ၣ် ခးသ့ၣ်လး, အကဲဘါသီခါန့ၣ် ခးသ့ၣ်လးဒုးတၢ်အီၣ်ဟးအိၣ်လၢလၢၢ်ပူၤလ့ပူၤ တအီၣ်တၢ်အီတၢ်နီတမံၤဘၣ်. တၢ်ဃၣ်ပစိၤအံၤအီၤတဒဲသံဝဲဘၣ်. မၤန့ၢ်ဝဲဒၣ်ဝံၤညံၣ်သးကလၤလၢအထံၣ်တၢ်သ့ၣ်တဖၣ် ဒ်သိးနကလၤလၢမုၢ်နၤခီနမံဟးရူၤရူၤ တၢ်တဂၤန့ၣ်, တၢ်တဂၤန့ၣ်န့ၣ်ဒီး အဝဲန့ၣ်ကဲဝဲဝံၤညံၣ်, တၢ်တဂၤန့ၣ်ဒီး အဝဲလဲၤတၢ်က့ၤတၢ်ထံၣ်တၢ်ခဲလၢာ်လီၤ. လဲၤလၢမူကပိာ်လိၤသ့ လဲၤလၢထံကျဲ လဲၤလၢခိသ့, နကစၢ်န့ၣ်လဲၤတသ့ဘၣ်, နဟီၣ်ခိၣ်တလိၣ်လဲၤတသ့ဘၣ်, အဝဲန့ၣ်လဲၤဝဲသ့ခဲလၢာ်. ဘၣ်ဆၣ်နာ်က့ နအိၣ်မူလၢဒူလဲၣ်ခိၣ် နဆှၢအကျဲမ့ၢ်လိၤဒီးအဝဲလဲၤကလိၤ, နဆှၢအကျဲမ့ၢ်တလိၤဒီးအဝဲနာ်က့ဒီး လဲၤတလိၤစ့ၢ်ကီးဘၣ်လီၤ. အဃိသတးန့ၣ်ဒီး ပကန့ၢ်ဝိညာဉ်အဂီၢ်န့ၣ်ဒီး နာ်ပှၤ, ပကဘၣ်ကၠီလိန့ၢ်ပသးလၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သ့ပျၢ်လိာ်သး တၢ်ကမၣ်, တၢ်သ့ဆီၣ်လီၤသူၣ်ဆီၣ်လီၤသး, ဒီးမုၢ်တနံၤန့ၣ်ဒီး ပမ့ၢ်တဲလၢနတၢ်တခါအမိၢ်ပှၢ်အိၣ်ဖျဲၣ် နဒုးန့ၢ်အီၤကသ့, ဒ်သိးပဝဲခဲအံၤန့ၣ် တဘျီတခီၣ်န့ၣ်ဒီး တဘျီဘျီန့ၣ် ပယူၤယံၤဒီး တဘျီဘျီပဘူးဒီးအဃိန့ၣ်ဒီး တၢ်လၢပအဲၣ်ဒိးထံၣ်န့ၣ် ပဒုးထံၣ်အီၤတသ့ဘၣ်အဃိန့ၣ်ဒီး အကဲထီၣ်က့ၤတၢ်လီၤဃံၤကန့ၣ်, အဃိန့ၣ် ပကဘၣ်ပာ်သူၣ်ပာ်သးလၢ ပဝဲနၢ်ပှၤလၢပတၢ်စူၢ်တၢ်နာ်တဂၤတဂၤန့ၣ် ပအိးခးလိာ်သးတဂ့ၤ, ထီဒါလိာ်သးတဂ့ၤ, တၢ်စူၢ်တၢ်နာ်န့ၣ် တဘၣ်ကတိၤဆိတၢ်လၢအဂီၢ်တဂ့ၤ, ဒီးကကတိၤတၢ်ဒီးဝဲတၢ်လၢပဂီၢ်, ဒီး မုၢ်တနံၤန့ၣ် အကလီၣ်ဖျါန့ၢ်တၢ်လၢပကြၢးဒိးန့ၢ်အီၤ, မ့တမ့ၢ်လၢပလီၣ်ဖျါဆိလၢအမဲာ်ညါန့ၣ်ဒီး လၢပဂီၢ်န့ၣ် ကဲထီၣ်တၢ်ထီဒါဒီး ကဲထီၣ်တၢ်နံၤဘၣ်ဖဲလဲၣ်လၢ ကဲဘၣ်တၢ်နံၤဘၣ်ဖးလဲၣ်, ကဲထီၣ်တၢ်ဒုးဒွဲၣ်စုအဲၣ်န့ၣ်လီၤ. တၢ်လၢယအဲၣ်ဒိးတဲလၢတၢ်ဟါအံၤန့ၣ် မ့ၢ်ထဲအံၤ, နာ်က့ဒီးယအဲၣ်ဒိးပျးယဒီပုၢ်ဝဲၢ်မုၣ်တဂၤတၢ်တဲတထံၣ်လၢခံကတၢၢ် အကဲဝဲဒၣ်ယသးခုဒီးယစံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ. အဃိသတးန့ၣ် ယဟဲအိၣ်ဆိးထီၣ်က့ၤလံ တနံၤညါအံၤ ဘၣ်ဆၣ်သနာ်က့န့ၣ်နီၤ ဖဲမ့ၢ်နၤန့ၣ်ဒီးနီၤ ယမံတန့ၢ်ဘၣ်. အဃိသတးန့ၣ်နီၤ ဘၣ်မနုၤဃိလၢယမံတန့ၢ်ဘၣ်လဲၣ်နီၤ ခီဖျိယနၢ်ဟူဝဲဒၣ်တၢ်ကစံးတၢ်ကစီၣ်တၢ် အ့ၣ်လိာ်တိလိာ်သး တၢ်တဲအါတဲပိာ်အါလိာ်သးလၢ social media ပူၤ ခီဖျိလၢဖိသၣ်တဂၤအံၤ တဲလၢပှဲၤန့ၣ်လီၤ ဒုးကနၣ်လီၤ နၢ်ပှဲၤန့ၣ်လီၤ. အဃိတၢ်အ့ၣ်လိာ်တိလိာ်ဟဲကဲထီၣ်သးန့ၣ် ဟဲကဲထီၣ်သးအဃိန့ၣ်ဒီး ပှၤသးပှၢ်လၢ တိၢ်သူအိၣ်ထံလီၢ်လဲၣ် တၢ်ဘ့ၣ်တၢ်ဒီးပှၤတဲဝဲ ထိၣ်ဖိစွၣ်ဃိပိာ်နါစ့ ပှၤထံၣ်ထံပှၤတဲသ့လီၤ. အဃိသတးတၢ်မၤသးခဲလၢာ်န့ၣ် မၤသးလၢတၢ်ဂ့ၤလၢနဂီၢ်လၢယဂီၢ်လီၤ. အဝဲတၢ်မၤသးခဲလၢာ်န့ၣ် တဘၣ်ဆိကမိၣ်လၢ တၢ်ကမၣ်တဂ့ၤ, တၢ်မၤသးခဲလၢာ်ဂ့ၤ, တၢ်ဟ့ၣ်က့ၤပှၤလၢနၤဂ့ၤယၤဂ့ၤ ပဝဲကိးဂၤဒဲး, ပကကဲထီၣ်က့ၤတၢ်ကံၢ်တၢ်စီ, တၢ်လၢအကဲထီၣ်လၢပှၤကသူပှၤခါဆူညါကသ့, ပကကဲဘျုးကဲဖှိၣ်ဝဲပပှၤဒီကလုာ်အဂီၢ်ခါဆူညါကသ့အဂီၢ်လီၤ. တဂၤဒီးကိးနီၢ်ဂၤန့ၣ် ပာ်အီၤလၢတၢ်ကမၣ်တဂ့ၤ, ပာ်လၢတၢ်အဘၣ်, ယဲယထံၣ်လၢအဘၣ်လီၤ, အကမၣ်တမ့ၢ်ဘၣ်. ပသရၣ်ဒိၣ်ဖိလွဲအတၢ်မၤန့ၣ် တမ့ၢ်လၢအကမၣ်ဘၣ်အဘၣ်လီၤ. ဒီးကမ့ၢ်တၢ်ကံၢ်တၢ်စီဂ့ၤခါဆူညါလၢပသရၣ်ဖိလွဲ, သရၣ်ဒိၣ်ဖိလွဲအဂီၢ်, ပဝဲစ့ၢ်ကီး ပကကဲထီၣ်က့ၤတၢ်ကံၢ်တၢ်စီလၢပှၤအါဂၤကသူပှၤကသ့အဂီၢ်လီၤ. တၢ်ကမၣ်တအိၣ်ဘၣ်, တဘျီတခီၣ်နဆိကမိၣ်လၢသရၣ်ဒိၣ်ဖိလွဲအတၢ်မၤအံၤကမၣ်, အကမၣ်တမ့ၢ်ဘၣ်, အဘၣ်လီၤ. နာ်က့ဒီး တၢ်မၤသးခဲလၢာ်န့ၣ် တၢ်ဟ့ၣ်အါထီၣ်က့ၤပှၤတၢ်ကံၢ်တၢ်စီလၢပကသ့စဲဘူးအါထီၣ်က့ၤဒီးပှၤလၢအတ့လီၤနၤတ့လီၤယၤတဂၤအံၤအဂီၢ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်ဆိၣ်ဂ့ၤဆိၣ်ဝါလၢယွၤ ကဘၣ်မုာ်သးဖှံ ကနၢၤဒုၣ်နၢၤဒါကီၢ်ကုၢ်အပှဲၤတဂၤဒီးကိးနီၢ်ဂၤဒဲး ကတုၤလၢတၢ်လၢတၢ်ပှဲၤစုန့ၣ်တက့ၢ်. မ့ၢ်တံၤသုးက့ယဲၢ်အတၢ် ဟ့ၣ်ထီၣ်တၢ်ထံၣ်တၢ်ဆၢဂ့ၤဆၢဝါဘၣ်ယပှၤကလုာ် တၢ်ပဲာ်ထံနီၤဖးတဆံးတက့ၢ်န့ၣ်လီၤ. အကဘၣ်ခဲလၢာ်ဒ်တမ့ၢ်ဘၣ်, ယဆိကမိၣ်အကမၣ်ခဲလၢာ်ဒ်တမ့ၢ်ဘၣ်, အဘၣ်ဒီးအကမၣ်ဒ်ကအိၣ်ထဲသိးလီၤ. နာ်က့ဒီးပတလၢတပှဲၤဘၣ်, တၢ်ယံၤလၢမူခိၣ်ပကွၢ်ဖျါ ပခီၣ်ထံးခံဒ်မုၢ်နၤလီၤ. တၢ်နံၣ်ဆံးအနးန့ၣ် တလံာ်ဒံးဆီအမဲာ်ဖျါလီၤ. ပဂ့ၤတလၢာ် ပအၢတကၠီနီတဂၤဘၣ်. တၢ်မၤသးခဲလၢာ်န့ၣ် မ်ကမ့ၢ်ဒၣ်တၢ်ဂ့ၤလၢပပှၤကလုာ်အဂီၢ်န့ၣ်, ပနၢ်ဖးန့ၣ်မ့ၢ်ထံၣ်လိာ်သးယီၢ်ဒီးကိာ်ဘိဘျီဒီး အကိာ်ဘိထူၣ်မ့ၢ်ထဲသိးဘျီန့ၣ်ဒီး ပလိာ်ခံဒီး လဲၤသကိးအီၣ်သကိးလီၤ. တမ့ၢ်လၢ ပနီဟါ ပဒ့မုၣ်ဟါ ပဒိၣ်ဟါ ပပုၢ်ဟါ ပဝဲၢ်ဟါတဂၤတဂၤအံၤဒီးအတၢ်တဲန့ၣ်လီၤ. ယစံးဘျုးအဒိၣ်မး, ခီမ့ၢ်လၢယတဲလၢ social media န့ၣ် ပှၤကကၠီၣ်ညၣ်လီၤယကလုၢ်တအိၣ်နီတဂၤဘၣ် အဆိကတၢၢ်ဝဲလီၤ. ဒီးယစံးဘျုးဘၣ်အဒိၣ်မး လၢအဝဲဟံၣ်ဖိဃီဖိ ဒူၣ်ဖိထၢဖိဘၣ်ဃးဘၣ်ထွဲ ကဘၣ်မုာ်သးဖှံကီၢ်ကုၢ်အပှဲၤ ကနၢၤဒုၣ်နၢၤဒါ ဖဲဆ့ၣ်နီၤလီၤဆၢထၢၣ်လီၤ ကစၢ်ယွၤကကိးပှဲၤမၤပှဲၤန့ၢ်အတၢ်မိၣ်န့ၢ်သးလီ တုၤလၢတၢ်လၢတၢ်ပှဲၤစုတဂၤဒီးကိးနီၢ်ဂၤဒဲး န့ၣ်မ့ၢ်တၢ်ဆၢမုၢ်လၢ် ဒီးဆၢဂ့ၤဆၢဝါဘၣ်ယပှၤကလုာ်ဃုာ်ဒီး ပနီပကၠီ ပဒီပုၢ်ဒီဝဲၢ်လၢခရံာ်ပူၤတဂၤအတၢ်ပိာ်တၢ်တဲန့ၣ်လီၤ. တၢ်ဘျုး.